ဆိကတၢၢ်ပသးခုဒီးစံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်ဒိၣ်အါအါလၢ ထိၣ်ဂဲၤထၢၣ်ကဒီးပှၤလၢအသီကဒီးတဝီ, ဒီးဒုးချုးန့ၢ်ကဒီးပှၤလၢမုၢ်နံၤဃံလၤ အသီကဒီးတနံၤလၢပကအိၣ်မူဒီးလဲၤခီဖျိဘၣ်ကဒီးလၢအပူၤ, ဟ့ၣ်ပှၤသးသမူလုၢ်ဒိၣ်ပှ့ၤဒိၣ်, ဟ့ၣ်ပှၤတၢ်မူအသါအဃိဒီး ပဘၣ်စံးဘျုးက့ၤကစၢ်ယွၤအဘျုးအဖှိၣ်လၢအဆိလၢပသးဒီဖျၢၣ်န့ၣ်လီၤ. တဂီၤအံၤ ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးပသးတၢ်ဂ့ၢ်န့ၣ်မ့ၢ်ဝဲဒၣ် အိၣ်မူလၢတၢ်သးခု, အိၣ်မူလၢတၢ်သးခု. ဖံလံးပံးအခိၣ် 4 ဆၢဖိ 4 တဲဘၣ်ပှၤလၢသးခုလၢကစၢ်အပူၤတဘိယူၢ်ဃီတက့ၢ်. ဒ်သိးဒီးပကသးခုအဂီၢ်, ပသးခုကကဲဝဲအဂီၢ် ပကဘၣ်မၤတၢ်မနုၤသ့ၣ်တဖၣ်လဲၣ်. တၢ်တၢတမံၤန့ၣ် ဒ်သိးဒီးပကသးခု, ဒ်သိးဒီးပကအိၣ်ဒီးတၢ်သးခုအဂီၢ်န့ၣ် တၢ်တၢတမံၤန့ၣ် နမ့ၢ်လဲၤဒီးဘူၣ်ထီၣ်ဘါထီၣ်ယွၤန့ၣ် နကဒိးန့ၢ်ဘၣ်တၢ်သးခုန့ၣ်လီၤ. တဂီၤအံၤပထံၣ်ဘၣ်လၢပမိၢ်ပပၢ် ပဒီပုၢ်ဒီဝဲၢ်သ့ၣ်တဖၣ် ဟ့ၣ်ဆၢကတီၢ်လၢကစၢ်ယွၤအဂီၢ်, လၢဂီၤလၢသီန့ၣ် ပမ့ၢ်တဂုာ်ဆူၣ်ဖျိဆူၣ်န့ၣ် တမ့ၢ်တၢ်လၢအညီဘၣ်. ဘၣ်ဆၣ်သနာ်က့န့ၣ် ပထံၣ်ဘၣ်လၢ မိၢ်ပၢ်ဒီပုၢ်ဒီဝဲၢ်သ့ၣ်တဖၣ် သုမၤဂ့ၤဒိၣ်မးလီၤ. သုဂုာ်ဆူၣ်ဖျိဆူၣ်လၢကစၢ်ယွၤအဂီၢ် အဝဲသုကသးခုဘၣ်သပှၢ်ပှၢ်န့ၣ်လီၤ. ပမ့ၢ်ဟဲဒီးဘူၣ်ထီၣ်ဘါထီၣ်ယွၤဒ်သိးအံၤန့ၣ် ပဟဲဒီးနၢ်ဟူဘၣ်ကစၢ်ယွၤအကလုၢ်ကထါ တၢ်ဟ့ၣ်ဂံၢ်ဟ့ၣ်ဘါသ့ၣ်တဖၣ်, ပဟဲဒီးနၢ်ဟူဘၣ်တၢ်သူၣ်ဝံၣ်သးဆၢအဖျၢၣ်သ့ၣ်တဖၣ်န့ၣ် ပတဒိးန့ၢ်ဘၣ်တၢ်သးခုန့ၣ် ပအိၣ်ပဝဲတသ့ဘၣ်. ပကဒိးန့ၢ်ဘၣ်တၢ်သးခုသပှၢ်ကတၢၢ် ဖဲလၢပနၢ်ဟူဘၣ်ယွၤအကလုၢ်ကထါသ့ၣ်တဖၣ်ဝံၤအလီၢ်ခံ, ဒီးပက့ၤဒီးစိာ်မူစိာ်ဂဲၤအီၤအကတီၢ်န့ၣ် ပကဒိးန့ၢ်ဘၣ်တၢ်သူၣ်ခုသးခု တၢ်သူၣ်မံသးမုာ်သပှၢ်ကတၢၢ်န့ၣ်လီၤ. ယအဲၣ်ဒိးတဲတၢ်ဒိတခါ တဲဝဲဒၣ်တဘျီန့ၣ်ဒီး သးစၢ်အိၣ်တဂၤဒီး သးစၢ်တဂၤန့ၣ် အဝဲတလဲၤဘါယွၤနီတဘျီဘၣ်. ဘၣ်တနံၤန့ၣ်ဒီး နၢ်ဟူဝဲဒၣ်လၢပှၤတမှံၤသရၣ်ကဟဲဘါယွၤဒီး ဒီးအဝဲန့ၣ် သးကလဲၤဘါယွၤလီၤ ခီဖျိလၢသရၣ်တမှံၤဟဲအဃိသတး အဝဲသးကလဲၤဘါယွၤ တလဲၤဘါယွၤနီတဘျီဘၣ် လဲၤဒီးပှၤကမၢကမၣ်လီၤ. ဘၣ်ဆၣ်သနာ်က့န့ၣ် အဝဲန့ၣ်လဲၤတုၤလၢတၢ်လုၢ်ဟံၣ်အပူၤန့ၣ် ကနၣ်တၢ်မီကိးဒီးအဝဲန့ၣ် တၢ်မိၣ်မံအသးဒီး မံလီၤ. မံဒီး ပၢၢ်ထီၣ်တရ့န့ၣ် ကွၢ်ဝဲဒၣ်န့ၣ် သရၣ်တဂၤန့ၣ် ဟီသရၣ်ဒိလီၤ. အဝဲန့ၣ်တဲဒၣ်ဝဲဒၣ်လၢသရၣ်တဂၤန့ၣ် ဟီသရၣ်န့ၣ်ထၢပသံး ဒီးအဝဲန့ၣ်က့ၤမံကဒီးလီၤ. မံပၢၢ်ထီၣ် မံပၢၢ်ထီၣ်ဒ်န့ၣ် လွံၢ်ဘျီ အန့ၣ်မးတၢ်ဘါန့ၣ်ပျၢ်, ဒီးတၢ်ဘါပျၢ်ဒီးပှၤက့ၤဒီးအဝဲနာ်က့က့ၤလီၤ. က့ၤလၢကျဲန့ၣ်က့ၤတိၢ်နီၣ်ဒၣ်သကိးတဂၤ, အသကိးတဂၤန့ၣ် တထံၣ်ဘူးလၢအဝဲလဲၤဘါယွၤနီတဘျီဘၣ် ဒီးကမၢကမၣ်ဝဲဒီးသံကွၢ်ဝဲဒၣ် တနံၤအံၤနလဲၤဘါယွၤဒုး နကမၤန့ၢ်ဘၣ်ပသ့တၢ်ဂံၢ်တၢ်ဘါလီၤ တဲဒၣ်. အဝဲတဲဆၢက့ၤအသကိးဒ်လဲၣ်န့ၣ် တဲဝဲဒၣ်, မ့ၢ်မ်သးလဲၤဘါယွၤတနံၤ တနံၤသးဒိးန့ၢ်ပသံတၢ်ဂံၢ်တၢ်ဘါလီၤ, သးမံချုးညါလွံၢ်ဘျီညါ. မ့မ့ၢ်ဒ်န့ၣ်ဒ်ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်သုဧၢ, အဆင်တပြေဘၣ်. ပမ့ၢ်မၤဒ်န့ၣ်ဒုး ပမ့ၢ်လဲၤဘူၣ်ထီၣ်ဘါထီၣ်ယွၤန့ၣ် ကဘၣ်မ့ၢ်ဝဲဒၣ်လၢတၢ်သူၣ်စၢၤဆၢသးစၢၤဆၢဒီးကစၢ်ယွၤ လၢတၢ်ဆီၣ်လီၤသးပူၤဒီးလၢ တၢ်ဒိကနၣ်ဒီးတၢ်ဆၢနၢ်ဟူကစၢ်ယွၤကလုၢ်ကထါ, တၢ်ဆၢန့ၢ်ဘၣ်ကစၢ်ယွၤ နီၢ်နီၢ်မးဒီး ပကဒိးန့ၢ်ဘၣ်တၢ်သူၣ်ခုသးခု, ပကဒိးန့ၢ်ဘၣ်ဝဲဒၣ်တၢ်သူၣ်မံသးမုာ်နီၢ်နီၢ်န့ၣ်လီၤ. တၢ်ခံမံၤတမံၤန့ၣ် နမ့ၢ်စံးထီၣ်ပတြၢၤကစၢ်ယွၤ နကဒိးန့ၢ်ဘၣ်တၢ်သးခု, နကဒိးန့ၢ်ဘၣ်တၢ်သးမံသးမုာ်န့ၣ်လီၤ. ပမ့ၢ်ကွၢ်လၢလံာ်မၤတၢ်အဆၢဒိၣ် 16 အဆၢဖိ 25 ဖဲန့ၣ်, 25, 26, 27 ဒီးဆူညါန့ၣ် ပကထံၣ်ဘၣ် စီၤပီလူးဒီးစီၤစံလၤ အဆၢဖိ 25 န့ၣ် တဲဘၣ်ပှၤဒ်လဲၣ်န့ၣ်, ဒီးလၢဖးဖီမုၢ်န့ၣ် စီၤပီလူးဒီးစီၤစံလၤန့ၣ် ဘါထုကဖၣ်တၢ်, ဒီးသးဝံၣ်သးဆၢယွၤ, ဒီးပှၤဃိာ်ဖိကနၣ်ဝဲလီၤ. ဒီးဟီၣ်ခိၣ်ဟူးဝးဝဲသတူၢ်ကလာ်လီၤ. သတူၢ်ကလာ်ဒိၣ်မးတုၤဃိာ်အခီၣ်ထံးဟူးဝးဝဲ, ဒီးတြဲၤခဲလၢာ်အိးထီၣ်အသးတကီၢ်ခါ, ဒီးပှၤခဲလၢာ်အပျံၤလီၤဃ့ၢ်ဝဲလီၤ. ဒီးပှၤဃိာ်ဒိၣ်ဖုသံနီၣ်ထီၣ်ဒီးထံၣ်ဝဲလၢဃိာ်အတြဲၤန့ၣ်အိးထီၣ်အသး, ဒီးဆိကမိၣ်လၢပှၤဃိာ်ဖိန့ၣ်ဃ့ၢ်ကွံာ်သတးဒီး ဘီၣ်ထီၣ်နးဒ်သိးအကမၤသံလီၤအသးလီၤ. ဒီးစီၤပီလူးကိးထီၣ်လၢအကလုၢ်ဖး, ဒီးစီၤပီလူးကိးထီၣ်လၢအကလုၢ်ဖးဒိၣ်ဒီးစံးဝဲဒၣ်, မၤအၢလီၤနသးနီတမံၤတဂ့ၤ, အဂ့ၢ်ဒ်အံၤ, ပအိၣ်ဖဲအံၤခဲလၢာ်လီၤ. ဒီးအဝဲဒၣ်ဃ့တၢ်ကပီၤတဖၣ်, ဒီးဃ့ၢ်နုာ်ကနိးကစုာ်, ဒီးထိၣ်လီၤပှီၢ်အသးလၢစီၤပီလူး ဒီးစီၤစံလၤအမဲာ်ညါ, ဒီးဆှၢထီၣ်အီၤဆူခိ, ဒီးစံးဝဲဒၣ်, ကစၢ်သ့ၣ်ဧၢ, ဒ်သိးယကတုၤလၢတၢ်အုၣ်က့ၤခီၣ်က့ၤယၤဒီး ယဘၣ်မၤမနုၤလဲၣ်. ဒီးအဝဲသ့ၣ်စံးဘၣ်အီၤ, စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တက့ၢ်, ဒီးနကတုၤလၢတၢ်အုၣ်က့ၤခီၣ်က့ၤနဲ ဒီးနပှၤဟံၣ်ဖိလီၤ. ပထံၣ်ဘၣ်လၢစီၤပီလူးဒီးစီၤစံလၤန့ၣ် လၢတၢ်ကီတၢ်ခဲအဆၢကတီၢ်ဒၣ်လဲာ် လၢဃိာ်ပူၤဒၣ်လဲာ်န့ၣ် အဝဲသ့ၣ်တဖၣ်မ့ၢ်ပှၤလၢ စံးထီၣ်ပတြၢၤကစၢ်ယွၤ, သးဝံၣ်စံးထီၣ်ပတြၢၤကစၢ်ယွၤ. အဃိဒီးပထံၣ်ဘၣ်လၢကစၢ်ယွၤမၤတၢ်လီၤလးလၢအဂီၢ်, အဝဲသ့ၣ်တဖၣ်သးခုဘၣ်က့ၤဝဲ, ခိၣ်ဒိၣ်ဒၣ်လဲာ်, ဒီးဟံၣ်ဖိဃီဖိဒၣ်လဲာ် ဒိးစူၢ်ဒိးဘျၢက့ၤ စူၢ်က့ၤနာ်က့ၤကစၢ်ယွၤ, အဝဲသ့ၣ်တဖၣ်ကသးခုဝဲထဲလဲၣ်န့ၣ် ပသ့ၣ်ညါလီၤ. ဒီးတၢ်ဂ့ၢ်သၢမံၤတမံၤန့ၣ် ဂံၢ်ထီၣ်ကစၢ်ယွၤအဘျုးလၢအဘၣ်နၤ, ဂံၢ်ထီၣ်ကစၢ်ယွၤအဘျုးလၢအဘၣ်နၤ, နကဒိးန့ၢ်ဘၣ်တၢ်သးခုန့ၣ်လီၤ. နမ့ၢ်ဂံၢ်ထီၣ်ကစၢ်ယွၤအဘျုးအဖှိၣ်လၢအဘၣ်နၤ တနံၤဘၣ်တနံၤန့ၣ် နတသးခုန့ၣ်နအိၣ်တသ့ဘၣ်. နကသးခုဘၣ်နဲသပှၢ်ကတၢၢ်န့ၣ်လီၤ. ပှၤကွဲးထါတဂၤအမံၤလၢ Fanny Crosby, အဝဲမ့ၢ်ပှၤတဂၤလၢအမဲာ်တထံၣ်တၢ်နီတကပၤဘၣ်, နီတပၤဘၣ်. ဘၣ်ဆၣ်သနာ်က့န့ၣ် အဝဲအတၢ်အိၣ်မူပူၤန့ၣ် မ့ၢ်ပှၤတဂၤလၢ ဂံၢ်ထီၣ်ကစၢ်ယွၤအဘျုးလၢအဘၣ်အီၤသ့ၣ်တဖၣ် အဝဲကွဲးဝဲဒၣ်ထါအယံၤ 8000 ဒၣ်လဲာ်ညါ, လၢလံာ်သးဝံၣ်ကစၢ်ယွၤအပူၤန့ၣ် အဝဲကွဲးဝဲန့ၣ်ပာ်အါမး, ဒီးလၢလံာ်သးဝံၣ်လၢအဂုၤအဂၤသ့ၣ်တဖၣ် အဝဲကွဲးထါအယံၤ 8000 ဒၣ်လဲာ်, အမဲာ်တထံၣ်တၢ်နီတခီဘၣ်. ကစၢ်ယွၤပာ်မူအီၤအနံၣ် 90 ဘျဲၣ်ဒၣ်လဲာ်, ပထံၣ်ဘၣ်လၢအဝဲအမဲာ်မ့ၢ်တထံၣ်တၢ်ဘၣ်ဆၣ်သနာ်က့န့ၣ် ခီဖျိလၢမ့ၢ်ပှၤတဂၤလၢ ဂံၢ်ထီၣ်ကစၢ်ယွၤအဘျုးလၢအဘၣ်အီၤ အဃိဒီးသးခုဝဲဒၣ်, သးခုဝဲဒၣ်ကဲ ဒိးန့ၢ်ဘၣ်ဝဲဒၣ်တၢ်သးခု, အဃိဒီးပထံၣ်ဘၣ်လၢ ကွဲးဝဲဒၣ်ထါဒ်သိးအံၤကဲဝဲဒၣ်န့ၣ်လီၤ. အဃိဒီးလၢပတၢ်အိၣ်မူပူၤန့ၣ် ပကဘၣ်မ့ၢ်စ့ၢ်ကီးပှၤသ့ၣ်တဖၣ်လၢ ဂံၢ်ထီၣ်ကစၢ်ယွၤအဘျုးလၢအဘၣ်ပှၤတနံၤဘၣ်တနံၤ, ပကဒိးန့ၢ်ဘၣ်ဝဲဒၣ်တၢ်သးခု တၢ်သးမံသးမုာ်သပှၢ်ကတၢၢ်န့ၣ်လီၤ. ဒီးအသီကဒီးတဘီန့ၣ် မၤဆိတၢ်လၢယွၤအဂီၢ်, မၤဆိတၢ်လၢယွၤအဂီၢ် နကဒိးန့ၢ်ဘၣ်တၢ်သးခု, နကအိၣ်ဒီးတၢ်သးခု. ပကထံၣ်ဘၣ်လၢ 1 စီၤပၤအဆၢဒိၣ် 17 ဖဲန့ၣ် ပကထံၣ်ဘၣ်မုၣ်ကမဲလၢစၤရၤဖးသးလီၤ. မၤဆိတၢ်လၢယွၤအဂီၢ်လီၤ. အကအိၣ်တ့ၢ်ဒၣ်တစဲး, ဒီးသိန့ၣ်အိၣ်ဒၣ်တစဲး, ဘၣ်ဆၣ်သနာ်က့န့ၣ် မ့ၢ်ပှၤတဂၤလၢမၤဆိတၢ်လၢယွၤအဂီၢ်, တမၤဆိဝဲလၢအဂီၢ်လၢညါဘၣ်. မ့ၢ်မၤဆိဝဲအဂီၢ်လၢညါန့ၣ် ဘၣ်သ့ၣ်သ့ၣ် အတၢ်အီၣ်တစဲးဖိဝဲအံၤန့ၣ် ကလၢာ်ဒၣ်လဲာ်လီၤ. ခီဖျိလၢတမ့ၢ်အဂီၢ်လၢညါဘၣ်, လၢကစၢ်ယွၤအဂီၢ်လၢညါအဃိသတးဒီး လံာ်စီဆှံပာ်ဖျါန့ၢ်ပှၤလၢအကိာ်န့ၣ်တလၢာ်ဘၣ်, သိစ့ၢ်ကီးတစှၤလီၤဘၣ်န့ၣ်လီၤ. ပမ့မ့ၢ်ပှၤသ့ၣ်တဖၣ်လၢမၤဆိတၢ်လၢကစၢ်ယွၤအဂီၢ်န့ၣ် တၢ်ဆိၣ်ဂ့ၤန့ၣ် ကဘၣ်ပှၤသပှၢ်ကတၢၢ်ဒီး ပကဒိးန့ၢ်ဘၣ်တၢ်သူၣ်ခုသးခု တၢ်သူၣ်မံသးမုာ်သပှၢ်ကတၢၢ်န့ၣ်လီၤ. ဒီးအကတၢၢ်တမံၤလီၤ. ဘါထုကဖၣ်တၢ်ဆူၣ်ဆူၣ်, နကဒိးန့ၢ်ဘၣ်တၢ်သးခု, နကဒိးန့ၢ်ဘၣ်တၢ်သးမံသးမုာ်, ဘါထုကဖၣ်တၢ်ဆူၣ်ဆူၣ်, တၢ်ထုကဖၣ်န့ၣ် အတၢ်စံးဆၢကအိၣ်အကလုာ်ကလုာ်လီၤ. တဘျီတခီၣ်န့ၣ် ပဃ့ဘါထုကဖၣ်တၢ်န့ၣ် ပကဒိးန့ၢ်ဘၣ်တၢ်စံးဆၢတဘျီဃီခါကိာ်ဝဲ, တဘျီတဘျီပဃ့ဘါထုကဖၣ်န့ၣ် ပကဘၣ်ခိးဝဲဒၣ်တၢ်စံးဆၢ ကတံာ်တာ်ဝဲအခါကအိၣ်ဝဲ, တဘျီတခီၣ်န့ၣ် ပဃ့တၢ်န့ၣ် ပတဒိးန့ၢ်ဘၣ်တၢ်စံးဆၢအခါဒၣ်လဲာ်ကအိၣ်ဝဲစ့ၢ်ကီးန့ၣ်လီၤ. ပကထံၣ်ဘၣ် Augustine နီၢ်ကစၢ်ဒၣ်ဝဲလီၤ. အဝဲမ့ၢ်ပှၤအၢပှၤသီတဂၤ, အမိၢ်န့ၣ်ဘၣ်ဘါထုကဖၣ်န့ၢ်တၢ်လၢအဂီၢ်န့ၣ် ယံာ်လၢအနံၣ်လၢအဆံဘျဲၣ်လီၤ. အမိၢ်ဘၣ်ဘါထုကဖၣ်ဝဲသပှၢ်ပှၢ်လီၤ. အနံၣ်လၢအဆံဘျဲၣ်ဒီး ကစၢ်ယွၤန့ၣ်ဒိကနၣ်အမိၢ်အတၢ်ထုကဖၣ်လီၤ. တၢ်ဆၢကတီၢ်တံာ်တာ်ဝဲဖးယံာ်ကံညါ, ဒီးပထံၣ်ဘၣ်လၢဖိခွါတဂၤအံၤန့ၣ် အတၢ်အိၣ်မူန့ၣ်ဆီတလဲဒီးမိၢ်န့ၣ်ဒိးန့ၢ်ဘၣ်က့ၤဝဲဒၣ် တၢ်သူၣ်ခုသးခုန့ၣ်လီၤ. ပကထံၣ်ဘၣ်စ့ၢ်ကီးမိၢ်နီၢ်ဃၤနၤလီၤ. အဝဲန့ၣ်မ့ၢ်ပှၤတူၢ်ဖိ, လၢညါန့ၣ်ပသ့ၣ်ညါဘၣ်လီၤ တဲဝဲဒၣ်ပှၤတူၢ်ဖိန့ၣ် ပှၤကတိၤဒုၣ်ဒွဲၣ်စံးအၢအီၤ ပှၤတဲအၢတဲသီအီၤဒိၣ်မးလီၤ. အဃိဒီးပထံၣ်ဘၣ်လၢမိၢ်နီၢ်ဃၤနၤန့ၣ် တူၢ်ဝဲကတန့ၢ်ဘၣ် ကလဲၤခီဖျိဘၣ်တၢ်န့ၣ် ကကီကီခဲခဲဒိၣ်မးလီၤ. ဘၣ်ဆၣ်သနာ်က့န့ၣ် အဝဲန့ၣ် ကစၢ်ယွၤကလုၢ်ကထါတဲဘၣ်ပှၤလၢ အဝဲဃ့ဘါထုကဖၣ်တၢ်သပှၢ်ပှၢ်လီၤ. လၢတၢ်န့ၣ်အဃိန့ၣ် ပသ့ၣ်ညါဘၣ်လၢအဝဲန့ၣ်ကစၢ်ယွၤဟ့ၣ်အီၤလၢဖိခွါလၢအလုၢ်ဒိၣ်ပှ့ၤဒိၣ်တဂၤလၢအမ့ၢ်ဝဲဒၣ် ဖိသၣ်စီၤၡမူၤအ့လးန့ၣ်လီၤ. ခီဖျိလၢအဝဲမ့ၢ်မိၢ်တဂၤလၢ ဘါထုကဖၣ်တၢ်သပှၢ်ပှၢ်အဃိဒီး ဒိးန့ၢ်ဘၣ်က့ၤဝဲဒၣ်တၢ်သူၣ်ခုသးခု တၢ်သူၣ်မံသးမုာ်န့ၣ်လီၤ. ပကထံၣ်ဘၣ်စ့ၢ်ကီးဒ်လၢလံာ်စီဆှံအပူၤ စီၤယိၤသး စီၤဒၤနံးယ့လး စီၤဒၤဝံးသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢဘါထုကဖၣ်တၢ်ဆူၣ်ဒိၣ်မး, စီၤယိၤသးနီၢ်ကစၢ်ဒၣ်ဝဲဘါထုကဖၣ်တၢ်ဆူၣ်ဒိၣ်မးအဃိ လၢခံန့ၣ်ပထံၣ်ဘၣ်လၢ အတၢ်အိၣ်မူန့ၣ်ကစၢ်ယွၤဟ့ၣ်အီၤလၢတၢ်မၤနၢၤ ဒိးန့ၢ်ဘၣ်က့ၤဝဲဒၣ်တၢ်သူၣ်ခုသးခု တၢ်သူၣ်မံသးမုာ်. စီၤဒၤနံးယ့လးစ့ၢ်ကီးန့ၣ် ကိးမုၢ်နံၤဒဲးန့ၣ် ဘါထုကဖၣ်တၢ်လီၤ. တနံၤသၢစုန့ၣ် တဘါဘၣ်ဝဲန့ၣ် အိၣ်ဝဲတသ့ဘၣ်. တၢ်ဆၢကတီၢ် နၢ်ဟူဘၣ်တၢ်ကစီၣ်လၢအသီ 30 အတီၢ်ပူၤန့ၣ် ပှၤတဘၣ်ဃ့တၢ်ဘၣ်န့ၣ် ပှၤမ့ၢ်ဃ့န့ၣ် ပှၤကစံၣ်ညီၣ်အီၤလီၤ. လၢခ့ယုၢ်ကပိာ်ပူၤန့ၣ် ဘၣ်ဆၣ်သနာ်က့န့ၣ် အဝဲန့ၣ် တၢ်ထုကဖၣ်န့ၣ် အတလီၤတဲာ်တုၤဒီးအီၤဘၣ်. ထီဘိန့ၣ် အဝဲဘါထုကဖၣ်တၢ်အဃိဒီး လၢခံန့ၣ်ပထံၣ်ဘၣ်လၢ သးခုသးမံသးမုာ်ဘၣ်က့ၤဝဲ လၢခ့ယုၢ်ကပိာ်ပူၤဒၣ်လဲာ် ကစၢ်ယွၤအိၣ်ဒီး ကစၢ်ယွၤမၤပူၤဖျဲးအီၤ ကစၢ်ယွၤဟ့ၣ်က့ၤအီၤလၢတၢ်သးခုန့ၣ်လီၤ. ပကထံၣ်ဘၣ်စ့ၢ်ကီး စီၤဒၤဝံးအနီၢ်ကစၢ်ဒၣ်ဝဲစ့ၢ်ကီး မ့ၢ်ပှၤတဂၤလၢ ဘါထုကဖၣ်တၢ်ဆူၣ်ဒိၣ်မး တနံၤနွံစုဒၣ်လဲာ် စီၤဒၤဝံးအနီၢ်ကစၢ်ဒၣ်ဝဲ ဃ့ဘါထုကဖၣ်တၢ်လၢကစၢ်ယွၤတနံၤနွံစု အဃိဒီးပထံၣ်ဘၣ်လၢအဝဲအတၢ်အိၣ်မူန့ၣ် မ့ၢ်ပှၤတဂၤလၢမၤနၢၤတၢ်ထီဘိ, တဲဝဲဒၣ်စီၤဒၤဝံးန့ၣ်လၢတၢ်ဒုးတၢ်ယၤပူၤထီဘိန့ၣ် အဝဲမၤနၢၤတၢ်န့ၣ်လီၤ. ပထံၣ်ဘၣ်လၢ ပှၤသ့ၣ်တဖၣ်အံၤ ခီဖျိလၢဘါထုကဖၣ်တၢ်အဃိဒီး အိၣ်ဒီးတၢ်သးခုဒိးန့ၢ်ဘၣ်တၢ်သူၣ်ခုသးခုတၢ်သူၣ်မံသးမုာ်န့ၣ်လီၤ. လၢတၢ်န့ၣ်အဃိဒီး ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်စ့ၢ်ကီး ပကဘါထုကဖၣ်တၢ်ဆူၣ်ဆူၣ်ကိးဒံနီၢ်ဂၤဒဲး ပကဒိးန့ၢ်ဘၣ်ဝဲဒၣ်တၢ်သးခုသးမံသးမုာ်သပှၢ်ပှၢ်လၢပတၢ်အိၣ်မူပူၤလီၤ. တနံၤဘၣ်တနံၤန့ၣ် ပမ့ၢ်ဃ့တၢ်လၢကစၢ်ယွၤန့ၣ် တၢ်ဆိၣ်ဂ့ၤလၢအကြၢးဒီးပှၤန့ၣ် ကစၢ်သးဘိယွၤကဟ့ၣ်လၤပှၤန့ၣ်လီၤ. ပမ့မ့ၢ်ပှၤသ့ၣ်တဖၣ်လၢလဲၤဒီးဘူၣ်ထီၣ်ဘါထီၣ်ကစၢ်ယွၤလၢသးဒီးတၢ်မ့ၢ်တၢ်တီနီၢ်နီၢ်, ပမ့ၢ်ဒိကနၣ်ကစၢ်ယွၤကလုၢ်လီၤတံၢ်ဒီး ပမ့ၢ်က့ၤဒီးစိာ်မူစိာ်ဂဲၤအီၤန့ၣ် လၢပတၢ်အိၣ်မူပူၤန့ၣ် ပကဒိးန့ၢ်ဘၣ်ဝဲဒၣ်တၢ်သူၣ်ခုသးခု တၢ်သူၣ်မံသးမုာ်န့ၣ်လီၤ. ပမ့ၢ်စံးထီၣ်ပတြၢၤယွၤလၢပတၢ်အိၣ်မူပူၤထီဘိတဘိယူၢ်ဃီန့ၣ် ပကမ့ၢ်ပှၤသ့ၣ်တဖၣ်လၢဒိးန့ၢ်ဘၣ်တၢ်သူၣ်ခုသးခုတၢ်သူၣ်မံသးမုာ်န့ၣ်လီၤ. ပကဘၣ်စံးထီၣ်ပတြၢၤကစၢ်ယွၤထီဘိန့ၣ် ကမ့ၢ်တၢ်လၢကီဝဲဒိၣ်မးလၢပဂီၢ်လီၤ. ဘၣ်ဆၣ်သနာ်က့န့ၣ် ပကကျဲးစၢးသကိးအီၤ ပမ့ၢ်ကျဲးစၢးအီၤန့ၣ် တၢ်မၤနၢၤန့ၣ်ကအိၣ်ဒီးပှၤလီၤ. ဒီးတၢ်သၢမံၤတမံၤန့ၣ် ဂံၢ်ထီၣ်ကစၢ်ယွၤအဘျုးလၢအဘၣ်နၤ. နမ့ၢ်ဂံၢ်ထီၣ်ကစၢ်ယွၤအဘျုးလၢအဘၣ်နၤန့ၣ် နကဒိးန့ၢ်ဘၣ် တၢ်သူၣ်ခုသးခုတၢ်သူၣ်မံသးမုာ်သပှၢ်ကတၢၢ်လၢနတၢ်အိၣ်မူပူၤန့ၣ်လီၤ. ဒီးတၢ်လွံၢ်ဘီတဘီန့ၣ် မၤဆိတၢ်လၢယွၤအဂီၢ်. နမ့ၢ်မၤဆိတၢ်လၢကစၢ်ယွၤအဂီၢ်န့ၣ် နကဒိးန့ၢ်ဘၣ်တၢ်သူၣ်ခုသးခု တၢ်သူၣ်မံသးမုာ်သပှၢ်ကတၢၢ်န့ၣ်လီၤ. ဒီးကတၢၢ်ခံတဘီန့ၣ် ဘါထုကဖၣ်တၢ်ဆူၣ်ဆူၣ်, နကဒိးန့ၢ်ဘၣ်တၢ်သူၣ်ခုသးခုတၢ်သူၣ်မံသးမုာ် လၢခဲအံၤတကးဒံးဘၣ်လၢတၢ်လီၤထူလီၤယိာ်ဒၣ်လဲာ် ပကဒိးန့ၢ်ဘၣ်သကိးတၢ်သူၣ်ခုသးခု တၢ်သူၣ်မံသးမုာ်တၢ်မၤနၢၤဃုာ်ဒီးယွၤသပှၢ်ကတၢၢ်န့ၣ် အဝဲအံၤ ပသမၢအီၤအလီၢ်တအိၣ်ဘၣ်. မ်ကစၢ်ယွၤကဆိၣ်ဂ့ၤက့ၤအပှၤဂီၢ်မုၢ်အပှၤစီဆှံကိးဒံနီၢ်ဂၤဒဲး လၢဟ့ၣ်အဆၢကတီၢ်လၢကစၢ်ယွၤအဂီၢ် လၢတဂီၤအံၤကိးဒံနီၢ်ဂၤဒဲး, ဒီးယွၤကလုၢ်ကမူလၢပပူၤ ဒီးယွၤကဆှၢဘၣ်ဒံးပတၢ်အိၣ်မူခါဆူညါ, ဒီးတုၤလၢတၢ်လၢတၢ်ပှဲၤန့ၣ် အဝဲအံၤမ့ၢ်ပတၢ်ဆၢဂ့ၤဆၢဝါလိာ်သကိးပသးလၢကစၢ်ခရံာ်အမံၤ လၢမုၢ်ဂီၤဒီးကတီၢ်နၣ်ရံၣ်အံၤန့ၣ်လီၤ. တၢ်ဘျုးဒိၣ်မး.